တၢ်ဘျုးဒိၣ်မးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ခိၣ်နၢ်သ့ၣ်တဖၣ်လၢအိၣ်လၢ ထံဂုၤကီၢ်ဂၤထံဆၢကီၢ်ဆၢ ကိးဒံနီၢ်ဂၤဒဲးလၢနံၤလၢတနီၤကမ့ၢ်နံၤလၢအဂ့ၤဒီးတနီၤမ့ၢ်ဟါလၢအဂ့ၤန့ၣ်လီၤ. စံးဘျုးကစၢ်ယွၤဒိၣ်မးလၢ ပဒိးန့ၢ်ကဒီးတၢ်ခွဲးတၢ်ယာ် လၢပကခီဘၣ်ဆူနံၣ်သီလါသီ နုာ်လီၤဝဲဒၣ် ပှဲၤဒီးတၢ်ဂံၢ်တၢ်ဘါတၢ်ဆိၣ်ချ့အဃိသတးန့ၣ်လီၤ. ပဆၢဂ့ၤဆၢဝါဘၣ်စ့ၢ်ကီး မိၢ်ပၢ်ခိၣ်နၢ်ကိးဒံနီၢ်ဂၤဒဲးလၢ နံၣ်သီလါသီ အတၢ်ဆိၣ်ဂ့ၤကျီၤဘၣ်လၢသုလိၤထူးထူးတီၤတီၤ ဒီးသုကမၤန့ၢ်အီၣ်ကဲအီၣ်ကူအီပှဲၤဒီးသုခုသးခု သူၣ်မံသးမုာ်ဘၣ်လၢနံၣ်သီလါသီန့ၣ် မ့ၢ်ပတၢ်ဆၢဂ့ၤဆိန့ၣ်လီၤ. တဂီၤညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်ပသး လံာ်စီဆှံဖိလၢအမ့ၢ်ဝဲဒၣ် ဝံမၤလကံအဆၢဒိၣ် 4 အဆၢဖိ 1, 2, ဝံမၤလကံအဆၢဒိၣ် 4 အဆၢဖိ 1, 2, အဂ့ၢ်ဒ်အံၤ, ကွၢ်ကွၢ်, တၢ်လၢမုၢ်တနံၤန့ၣ်ဟဲဝဲလီၤ. ကအီၣ်တၢ်ဒ်ဖၣ်ကပူၤအသိးန့ၣ်, ဒီးကယဲၢ်ပှၤလၢအပာ်ထီၣ်ထီအသး, ဒီးပှၤလၢအမၤတၢ်တတီတလိၤကိးဂၤဒဲးန့ၣ် ကကဲထီၣ်တၢ်လီၢ်ကမူၣ်, ဒီးမုၢ်တနံၤလၢအဟဲဝဲန့ၣ် ကဆူးထီၣ်ကွံာ်အီၤလီၤ. တၢ်သုမုၢ်ဂီၢ်မုၢ်အယွၤစံးဝဲဒၣ်, တၢ်အဂံၢ်မ့ၢ်ဂ့ၤ, တၢ်အဒ့မ့ၢ်ဂ့ၤ တပာ်လီၤတဲာ်ဘၣ်လၢအဂီၢ်ဘၣ်. မ့မ့ၢ်ပှၤလၢအပျံၤယမံၤသုဝဲသ့ၣ်အံၤ, တၢ်တီတၢ်လိၤအမုၢ်ကဟဲထီၣ်န့ၢ်သု, ဒီးမၤဘျါက့ၤ တၢ်ကအိၣ်ဝဲလၢအဒံးဆှံအလိၤလီၤ. ဒီးသုကဟးထီၣ်ဒီးစံၣ်ထီၣ်လၢတၢ်သးခုအဃိ, ဒ်ဂီၤဖံးဖိလၢကရၢပူၤအသိးန့ၣ်လီၤ. ပကထံၣ်ဘၣ်ဖဲအံၤနီၤ, ဖဲလၢဝံမၤလကံန့ၣ် ဝံမၤလကံစိာ်ဝဲဒၣ်တၢ်သးခုကစီၣ်အဆၢကတီၢ်ခါန့ၣ် တၢ်ဆၢကတီၢ်မ့ၢ်ဝဲဒၣ်ဖဲလၢစီၤနဃ့မယၤ, စီၤနဃ့မယၤ ဘှီထီၣ်က့ၤဝဲဒၣ် ဝ့ၢ်အခိၣ်ဒူအဆၢကတီၢ်န့ၣ်လီၤ. ဒီးဖဲန့ၣ်န့ၣ် ပာ်ဖျါဝဲဒၣ်လၢ ဝံမၤလကံစိာ် ယွၤတၢ်သးခုကစီၣ်အဆၢကတီၢ်န့ၣ် မ့ၢ်ဆၢကတီၢ်လၢပှၤဂီၢ်မုၢ်တဖၣ်န့ၣ် အိၣ်ဒီး ပှၤဂီၢ်မုၢ်တဖၣ် ဒီးပှၤလုၢ်တၢ်ဒိၣ်သ့ၣ်တဖၣ်န့ၣ် အဝဲသ့ၣ်တၢ်အိၣ်မူသ့ၣ်တဖၣ် တၢ်သကဲးပဝးသ့ၣ်တဖၣ် လီၤရၢၢ်လီၤစၢၤဝဲဒၣ်န့ၣ်လီၤ. ဒီးပကထံၣ်ဘၣ်ဖဲအံၤန့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အဝဲထီၣ်ဖိန့ၢ်မါဝဲဒၣ်ဒီးကလုာ်ဂၤသ့ၣ်တဖၣ်, ဒီးပှၤတခီဘီမုၢ်သ့ၣ်တဖၣ်, ဒီးမၤတၢ်အၢလၢယွၤအမဲာ်ညါအါမး, ဖဲအံၤ တၢ်လၢကဘၣ်မၤဝဲဒၣ်သ့ၣ်တဖၣ်န့ၣ် တမၤဝဲဘၣ်. တၢ်လၢတကြၢးမၤဝဲသ့ၣ်တဖၣ်န့ၣ် အဝဲသ့ၣ်မၤဝဲဒၣ်နီၤ. တၢ်လၢကဘၣ်မၤဝဲဒၣ်လၢတၢ်မၤလၤကပီၤဆၢက့ၤယွၤ, ဒီးဒ်န့ၣ်အသိး ဒ်အိၣ်ဒီးတၢ်သးဆိတၢ်ဟ့ၣ်သ့ၣ်တဖၣ် တကးဒံးဘၣ်နီၤ, မ့မ့ၢ်ဆၣ်ဖိကီၢ်ဖိစ့ၢ်ကီး ဖိဝဲၢ်ကိအတၢ်လုၢ်သ့ၣ်တဖၣ်န့ၣ် အဝဲသ့ၣ်လီၤတူာ်ဝဲဒၣ် တကးဒံးဘၣ် လၢတၢ်ဟ့ၣ်တၢ်ဆံဆဲၣ်ပူစ့ၢ်ကီးန့ၣ် အဝဲသ့ၣ်လီၤတူာ်ဝဲဒၣ်ဒိၣ်မးန့ၣ်လီၤ. တအိၣ်ဝဲဒၣ်ဘၣ်. ဒီးဖဲန့ၣ်ပာ်ဖျါစ့ၢ်ကီးဝဲဒၣ်လၢ ပှၤလုၢ်တၢ်ဒိၣ်တဖၣ်စ့ၢ်ကီးန့ၣ် အဝဲသ့ၣ်တမၤတၢ်ဂ့ၤဂ့ၤဘၣ်မ့ၢ်နီၤ, တမၤတၢ်ဂ့ၤဘၣ်, ဃူအဘျုးဒၣ်ဝဲ မၤတၢ်ဒ်တၢ်ဘၣ်အသး, ဒ်န့ၣ်အသိး တဲဝဲဒၣ်လၢအလုၢ်ထီၣ်ဆၣ်ဖိကီၢ်ဖိသ့ၣ်တဖၣ်န့ၣ် လုၢ်ထီၣ်ဝဲဒၣ်လၢအက့အကွဲၢ် တုၤဒၣ်လၢပဒိၣ်သ့ၣ်တဖၣ်မး တသးလီဝဲဒၣ်ဘၣ်, တဘၣ်အသးသ့ၣ်တဖၣ်န့ၣ် အဝဲသ့ၣ်လုၢ်ထီၣ်ဝဲဒၣ်. ဒီးဖဲအံၤန့ၣ် တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအထီဒါဝဲဒၣ်ယွၤအဃိသတးန့ၣ် အဝဲသ့ၣ် ထဲသိးဒီးအမုၢ်လၢ်တၢ်ဆိၣ်ဂ့ၤန့ၣ် အဝဲသ့ၣ်တဒိးန့ၢ်ဘၣ်ဝဲဒၣ် ခီဖျိလၢအဝဲသ့ၣ်တမၤတၢ်ဂ့ၤဂ့ၤ, အဝဲသ့ၣ်တဟ့ၣ်အဂ့ၤကတၢၢ်အဃိသတးန့ၣ်လီၤ. အဃိသတးန့ၣ် ခီဖျိလၢတၢ်သ့ၣ်တဖၣ်အံၤအဃိသတးန့ၣ် အဝဲသ့ၣ်တဖၣ်အတၢ်ဟ့ၣ်စ့ၢ်ကီး တဂ့ၤတမၤလၤကပီၤဝဲဒၣ်ဂ့ၤဂ့ၤဘၣ်အဃိန့ၣ် တၢ်ဆိၣ်ဂ့ၤစ့ၢ်ကီးတဒိးန့ၢ်ဘၣ်ဝဲဒ်အမုၢ်လၢ်ဝဲအသိးန့ၣ် အဝဲသ့ၣ်န့ၣ် ယံာ်ထီၣ်ယံာ်ထီၣ်ဒီးကစၢ်ယွၤန့ၣ်လီၤ. တုၤဒၣ်လဲာ်လၢ ဝံလၢအစိာ်တၢ်သးခု စိာ်ယွၤအတၢ်ကစီၣ်သ့ၣ်တဖၣ်န့ၣ် စံးဘၣ်ဝဲသ့ၣ်လၢ တုၤမ့ၢ်ကစၢ်အမုၢ်နံၤ ယွၤကစံၣ်ညီၣ်, တုၤမ့ၢ်ကစၢ်အမုၢ်နံၤန့ၣ် ယွၤကစံၣ်ညီၣ်ပှၤအၢပှၤသီဒီး ကမၤဟးဂီၤအီၤခဲလၢာ်လီၤ. ပှၤလၢအပာ်ဒိၣ်ပာ်ကဲယွၤတဖၣ် တၢ်တီတၢ်လိၤအမုၢ်ကဟဲထီၣ်လၢအဂီၢ်, တၢ်ဆိၣ်ဂ့ၤကအိၣ်လၢပှဲၤလၢအဂီၢ်ထီဘိန့ၣ်လီၤ. အဃိသတးန့ၣ် ဘၣ်ဃးဒီးလံာ်စီဆှံဖိတတီၤအံၤန့ၣ် ဝံမၤလကံအတၢ်ကစီၣ်ဖိခါအံၤအဖီခိၣ်န့ၣ် ပကမၤလိဝဲဒၣ်ပှၤခံကလုာ်န့ၣ်လီၤ. ပှၤခံကလုာ်န့ၣ်လီၤ. တၢ်တၢတခါန့ၣ် ပှၤအၢ, ပှၤလၢအအၢဒီးအတၢ်န့ၢ်သါ, ပှၤလၢအအၢဒီးအတၢ်န့ၢ်သါဒၣ်ဝဲ တဘျီန့ၣ်ဒီး ပှၤကဲဒိၣ်ထူးတီၤအိၣ်ဝဲဒၣ်တဂၤ, အဝဲလုၢ်ဖိဝဲဒၣ်ဖိခွါဖိတဂၤ, ဒီးဖဲန့ၣ်န့ၣ် အဝဲလုၢ်ဖိဖိခွါဖိလီၤန့ၣ် အဝဲန့ၣ် ကတဲာ်ကတီၤဝဲဒၣ် ကွၢ်ဝဲဂ့ၤဂ့ၤဘၣ်ဘၣ်, ဒီးပာ်ဝဲဒၣ်ကၠိ သိၣ်ဂ့ၤသိၣ်ဝဲဒၣ်လၢကျဲတီကျဲလိၤ ကစၢ်ယွၤကလုၢ်ကထါ, ဘၣ်ဆၣ်ဒီးဖိခွါဖိတဂၤအံၤန့ၣ် အဝဲဒိၣ်ထီၣ်န့ၣ် တကနၣ်တၢ်ဘၣ်. တကနၣ်တၢ်အမဲာ်ညါန့ၣ် အဝဲလူၤဖဲအသးမၤဖဲအသး အီမူၤအီဘှီး ဒီးဟဲက့ၤကနူၤကပၤထီဘိလီၤ. တုၤဒၣ်လဲာ်လၢမၤရ့ဒီးသမူသကိးသ့ၣ်တဖၣ်လၢ တဂ့ၤတဘၣ်ဘၣ်ဒီး အဝဲဟဲက့ၤကွဲဃုာ်ဝဲဒၣ်ဒီးပိာ်မုၣ်ဟးဂီၤသ့ၣ်တဖၣ်ဒီး ဟဲက့ၤအီမူၤအီဘှီးမုၢ်ပျီၣ်လၢဟံၣ်န့ၣ်လီၤ. ဖဲန့ၣ်န့ၣ် ပၢ်တဂၤန့ၣ် ဟဲက့ၤဒီးထံၣ်ဝဲဒၣ်ဖိတဂၤအံၤဆၢကတီၢ်န့ၣ် အဝဲဒူဘၣ်ဝဲဒၣ်လၢအလိၤမ့ၢ်နီၤ, တိၢ်ဝဲဒၣ်ဒူဘၣ်ဝဲလၢအလိၤအဃိသတးန့ၣ် ဖိတဂၤအံၤန့ၣ် တီၢ်ဝဲဒၣ်ပၢ်တဂၤအံၤ ဒီးဆိကမိၣ်ဝဲလၢအသံဒီးစံးကွံာ်ဝဲဒၣ်လၢထံကလီၤ. ဘၣ်ဆၣ်လၢခံန့ၣ်ဒီး အပၢ်တဂၤအံၤန့ၣ် က့ၤသ့ၣ်နီၣ်ထီၣ်အသးလီၤန့ၣ် ဟဲက့ၤဒီးလဲၤတၢၢ်ဝဲဒၣ်ဖိတဂၤအံၤလၢ ပၢၤကီၢ်သ့ၣ်တဖၣ်ဒီး ဖဲန့ၣ်ပကထံၣ်ဘၣ်လၢ ပၢၤကီၢ်သ့ၣ်တဖၣ်အတၢ်ဟဲဖီၣ်ဒီးဒုးနုာ်အီၤလၢဃိာ်ပူၤဒီး အဝဲဘၣ်မၤဝဲဒၣ်ပဲာ်ပဲာ်ပါပါ ဒီးဘၣ်အိၣ်ဝဲဒၣ်လၢဃိာ်ပူၤတုၤလၢအသံတစုန့ၣ်လီၤ. ပကထံၣ်ဘၣ်ဝဲဖဲအံၤမ့ၢ်နီၤ ပမ့ၢ်မၤတၢ်အၢန့ၣ် ပတၢ်အိၣ်မူအံၤ အကတၢၢ်န့ၣ်ကမ့ၢ်ဝဲဒၣ်တၢ်သံန့ၣ်လီၤ. ပကမၤလိသကိးဝဲဒၣ်လၢလံာ်စီဆှံအပူၤ ဖဲခံကွဲးနီၣ်တၢ် အဆၢဒိၣ် 26 အဆၢဖိ 1, 26 မ့ၢ်နီၤ ပမ့ၢ်ဖးဒီတဆၢန့ၣ် ပကထံၣ်ဘၣ်ဝဲဒၣ် စီၤပၤအူစံယၤအဂ့ၢ်န့ၣ်လီၤ. ပကထံၣ်ဘၣ်လၢစီၤပၤတဂၤအံၤန့ၣ် အဝဲကဲသိစီၤပၤခါန့ၣ် အဝဲအသးအိၣ်ဒၣ် 16 နံၣ်န့ၣ်လီၤ. လံာ်စီဆှံပာ်ဖျါဝဲလၢ 16 နံၣ်, ဒီးဖဲအံၤန့ၣ် အဝဲန့ၣ်မ့ၢ်ပှၤတဂၤလၢမၤတၢ်ဘၣ်ယွၤအသး အိၣ်မူဒ်တၢ်ဘၣ်ယွၤအသးအဃိန့ၣ် ကစၢ်ယွၤဆိၣ်ဂ့ၤအီၤန့ၣ်လီၤ. ဒီးဖဲအံၤတဲဒၣ် ဖဲလၢအဝဲဒုးတၢ်ဝံၤတဘျီလၢ်လၢ်န့ၣ် အဝဲဝ့ၢ်လၢအဝဲဒုးဝဲနံၤန့ၣ် ဘိးဘၣ်က့ၤဝဲဒၣ် မၤဂ့ၤထီၣ်ဝဲဒၣ် မၤသီထီၣ်က့ၤဝဲဒၣ်န့ၣ်လီၤ. ဒီးဖဲအံၤန့ၣ် ပထံၣ်လၢမၤဂၢၢ်မၤကျၢၤက့ၤဝဲဒၣ်ဝ့ၢ်ယရူၤၡလ့ၣ်အတိၤအတၢ်တဖၣ်နီၤ, ဖဲန့ၣ် အဝဲခုၣ်ဝဲဒၣ်ထံပူၤသ့ၣ်တဖၣ်, ဒီးလၢဆၣ်ဖိကီၢ်ဖိအဂီၢ်န့ၣ် အဝဲမၤထီၣ် မၤဂ့ၤထီၣ် ဆၣ်ဖိကီၢ်ဖိအဂီၢ်စ့ၢ်ကီး မၤဝဲဒၣ် တကးဒံးဘၣ် မၤဂ့ၤထီၣ်အထံအကီၢ်လၢတၢ်ကိးကပၤဒဲးန့ၣ်လီၤ. ဒီးခီဖျိလၢအဝဲအတၢ်မၤအံၤအဃိသတးန့ၣ် အမံၤဟူသၣ်ဖျါထီၣ် တုၤဒၣ်လဲာ်လၢထံကီၢ်အဂၤသ့ၣ်တဖၣ်န့ၣ် ဟဲဒီးမၤလၤကပီၤန့ၣ်လီၤ. ဒီးဖဲန့ၣ်တုၤမ့ၢ်စီၤအူစံယၤန့ၣ် အဝဲအဂံၢ်ဘါဆူၣ်ထီၣ်လီၤန့ၣ် အဝဲပာ်ထီၣ်ထီထီၣ်အသးဒီး ယၤတဖျၢၣ်န့ၣ် ဟဲနုာ်လီၤလၢအသးန့ၣ်လီၤ. ဖဲန့ၣ်ကပထံၣ်ဘၣ်လၢအဝဲ တၢ်ပာ်ဒိၣ်ယွၤစ့ၢ်ကီးစှၤလီၤဝဲဒၣ်န့ၣ်လီၤ. ဒီးလံာ်စီဆှံပာ်ဖျါဝဲဒၣ်လၢအဝဲလဲၤနုာ်ဝဲဒၣ်လၢတၢ်လုၢ်မ့ၢ်နီၤ, တၢ်လုၢ် ကစၢ်ယွၤအနူၢ်ပူၤ ဒ်သိးအဝဲကလုၢ်တၢ်, ဖဲန့ၣ်အစိၤခါန့ၣ် ပှၤလၢအလုၢ်တၢ်န့ၣ် နံၤဒၣ်ထဲလီၤလၢ ပှၤလုၢ်တၢ်ဒိၣ်လီၤမ့ၢ်နီၤ. ဘၣ်ဆၣ်နာ်က့ဒီး အဝဲလဲၤနုာ်ဝဲဒၣ်, လဲၤနုာ်ဝဲလီၤန့ၣ် ဖဲအံၤ ပှၤလုၢ်တၢ်ဒိၣ်လၢအမ့ၢ်စီၤအစၤရယၤန့ၣ် လဲၤပိာ်အခံဒီး ပှၤအစူၢ်ဖိ ပှၤလုၢ်တၢ်အဒိၣ် 80 ဒဲး, ဒီးဖဲန့ၣ်အတၢ်တြီလၢစီၤအူစံယၤ, စီၤအူစံယၤ, တၢ်ဘၣ်ဃးဒီးနၤလၢနကဆိၣ်ကဲၤတၢ်နၢမူလၢယွၤအဂီၢ်တမ့ၢ်ဘၣ်နီၤ, မ့ၢ်အဘၣ်ဃးဒီးပှၤလုၢ်တၢ်အဒိၣ်စီၤအၤဟရိၣ်အဖိခွါတဂၤ လၢတၢ်ပာ်စီဆှံအီၤလၢကဆိၣ်ကဲၤတၢ်နၢမူအဂီၢ်န့ၣ်လီၤ. ပမ့ၢ်တဲလၢပကျိာ်ဒ်ဘၣ်နီၤ, အဝဲန့ၣ်ကမ့ၢ်နဘၣ်လဲၤမၤအလီၢ်ဘၣ်, မ့ၢ်ဒၣ်ပှၤလုၢ်တၢ်အဒိၣ်အလီၢ်လၢကဘၣ်မၤဝဲလီၤ. ဖဲန့ၣ် တုၤမ့ၢ်ပှၤတဲအီၤဒ်န့ၣ်လီၤန့ၣ် အဝဲန့ၣ် သးဒိၣ်ထီၣ်တၢ်, သးဒိၣ်ထီၣ်, သးဒိၣ်ထီၣ်တၢ်မ့ၢ်နီၤ, လီၤန့ၣ် ပကထံၣ်ဘၣ်လၢ ပှၤတဲမ့ၢ်ဟးထီၣ်ကွံာ်လၢတၢ်လုၢ်လီၢ်စီဆှံအပူၤ, နမ့ၢ် နမၤကမၣ်တ့ၢ်ယွၤအဃိသတးန့ၣ် နတန့ၢ်ဘၣ်တၢ်ဆိၣ်ဂ့ၤဘၣ်. ဖဲန့ၣ်ပှၤတဲလီၤန့ၣ် အဝဲသးဒိၣ်တၢ်, ဒီးဖဲလၢသးဒိၣ်တၢ်အဖီမုၢ်န့ၣ် ပာ်ဖျါဝဲဒၣ်လၢ တၢ်ဆါအၢတခါန့ၣ် ဟဲလီၤဘၣ်ဝဲဒၣ်လၢအမဲာ်တူၢ်ခိၣ်, ဒီးဘၣ်တၢ်နီၤဟးထီၣ်ကွံာ်အီၤဒီး ခီဖျိလၢတၢ်ဆါအၢတခါအံၤအဃိသတးန့ၣ် လၢခံကတၢၢ်န့ၣ် အဝဲဘၣ်သံဝဲဒၣ်န့ၣ်လီၤ. ကစၢ်ယွၤလၢအဆှၢပှၤ ဒီးပမၤတၢ်သ့ခဲလၢာ်အဃိတဂၤန့ၣ် တကြၢးလၢပဘၣ်ပူထီၣ်အီၤဘၣ်, တကြၢးလၢပဘၣ်ထီဒါအီၤလ့ၤတက့ၢ်ဘၣ်. ပမ့ၢ်ပူထီၣ်အီၤ, ပမ့ၢ်မၤတရီတပါအီၤ, ပမ့ၢ်ထီဒါက့ၤအီၤဒီးန့ၣ် တၢ်ဆိၣ်အၢကဟဲတုၤအိၣ်ပှၤန့ၣ်လီၤ. ပှၤခံကလုာ်တကလုာ်အံၤန့ၣ် ပှၤလၢအဂ့ၤဒီးအတၢ်န့ၢ်သါ, ပှၤလၢအဂ့ၤဒီးအတၢ်န့ၢ်သါ, လီၤန့ၣ် တၢ်ကွဲးဖိတခါ, တၢ်ကွဲးန့ၣ် တဲဒၣ် ထံကျိဖိတခါအကပၤန့ၣ် သ့ၣ်ဖိအိၣ်ဝဲဒၣ်တထူၣ်, သ့ၣ်ဖိတထူၣ်န့ၣ် အဝဲ လါဟ့ဒိၣ်မးဒီးဃံလၤ, ဃံလၤန့ၣ်ပှၤဂၤလီၤ. ဒီးဖဲန့ၣ်န့ၣ်ဒီး အဝဲန့ၣ်အိၣ်ဘၣ်တနံၤလီၤန့ၣ် အဝဲတဲဝဲဒၣ် သးကလဲၤရွှေ့သးလီၢ် တၢ်ကွဲးန့ၣ်လီၤ. သးကလဲၤရွှေ့သးလီၢ်လၢပှၤလ့ၣ်လိၤခါထီၣ်အါအပူၤ, ဒီးပှၤမ့ၢ်ဟဲန့ၣ်ဒီး ပှၤကထံၣ်ဘၣ်သးတၢ်ဃံတၢ်လၤဒီး ပှၤကစံးထီၣ်ပတြၢၤသးဒီး, ဒီးဖဲန့ၣ်ထံဖိကျိဖိန့ၣ် အတၢ်တဲအီၤလၢ တဘၣ်လဲၤတဂ့ၤ, နမ့ၢ်လဲၤန့ၣ် ယၤယသကိးတအိၣ်လၢၤဘၣ်နီၤ. ဒ်လဲၣ်နာ်က့ သးကလဲၤလီၤ, ဒ်သိးပှၤအါဂၤကစံးထီၣ်ပတြၢၤသးအဂီၢ်န့ၣ် သးကဘၣ်လဲၤလီၤဒီး ဖဲန့ၣ်အဝဲလဲၤဝဲဒၣ်, လဲၤရွှေ့ဂ့ၤအလီၢ်ဒီး, လီၤဖဲန့ၣ်ခီဖျိလၢအဝဲန့ၣ်သ့ၣ်ဖးဒိၣ်စ့ၢ်ဒီးတအိၣ်ဘၣ်အဃိသတးန့ၣ် သ့ၣ်အမုၢ်ဖိသ့ၣ်တဖၣ်န့ၣ် ခီဖျိလၢ ပကတဲလဲၣ် လါယဲၢ်ဖးဒိၣ်တအိၣ်လၢၤလီၤန့ၣ် အဝဲသ့ၣ်အီဘၣ်ထံဂ့ၤဂ့ၤအဃိသတးန့ၣ် ဂ့ၤထီၣ်ဝဲဒၣ်, ဂ့ၤထီၣ်ဝဲဒၣ်လါက့ၤလါဟ့နီၤ, ဖျါဃံလၤဝဲဒၣ်ဒိၣ်မး, ဘၣ်ဆၣ်သ့ၣ်ဖးဒိၣ်လၢအဝဲအဲၣ်ဒိးလဲၤပျးတၢ်ဃံတၢ်လၤတထူၣ်နံၤန့ၣ်, ခီဖျိလၢအဝဲလဲၤအိၣ်ယံၤဝဲဒၣ်ဒီးထံ, ဒီးတအီဘၣ်ထံအဃိသတးန့ၣ် ဃ့ထီကွံာ်ဝဲဒၣ်ဒီး လၢခံကတၢၢ်န့ၣ် ဘၣ်တၢ်မၤက့ၤအီၤလၢသ့ၣ်မုၢ်န့ၣ်လီၤ. တၢ်အဒိဖိအံၤန့ၣ် ပာ်ဖျါဝဲဒၣ်လၢ မ့ၢ်တၢ်ဒိတခါစ့ၢ်ကီးလၢ ပမ့ၢ်အိၣ်စဲဘူးဒီးကစၢ်ယွၤဒီး ပမ့ၢ်သန့ၤပသးလၢကစၢ်ယွၤန့ၣ် ပကလါဟ့ပတၢ်အိၣ်မူန့ၣ် ကပှဲၤဒီးတၢ်ဆိၣ်ဂ့ၤထီဘိန့ၣ်လီၤ. ဘၣ်ဆၣ်ပမ့ၢ်အိၣ်ယံၤဒီးကစၢ်ယွၤအဆၢကတီၢ်ဒ်န့ၣ် ပကထံၣ်ဘၣ်လၢ ပတၢ်အိၣ်မူအံၤ ကတုၤဝဲဒၣ်လၢတၢ်ဟးဂီၤသ့န့ၣ်လီၤ. ပမ့ၢ်ကွၢ်ဖဲခံကွဲးနီၣ်တၢ်အဆၢဒိၣ် ခံကွဲးနီၣ်တၢ်နီၤ, ပထံၣ်ဘၣ်ဖဲစီၤပၤဃံးစကံယၤနီၤ, စီၤပၤဃံးစကံယၤန့ၣ် အဝဲကဲထီၣ်ဝဲဒၣ်စီၤပၤအခါန့ၣ် အသးအိၣ်ဝဲဒၣ် 25 နံၣ်လီၤ. ဒီးတၢ်လၢစီၤပၤဃံးစကံယၤန့ၣ် မ့ၢ်စီၤပၤတဂၤလၢ ဘၣ်ယသးဒီးယအဲၣ်အီၤဒိၣ်မး, ဒီးယမ့ၢ်တဲမ့ၢ်နီၤ, ယမ့ၢ်တဲလၢယထီၣ်လံာ်စီဆှံကၠိန့ၣ် ယမၤနီၣ်ဘၣ်ဒၣ်စီၤပၤဃံးစကံယၤတဂၤလီၤ. ဘၣ်မနုၤ ပာ်ဆၣ်ဝဲသၢလၢပှၤတဆီတဆီ, တၢ်လၢစီၤပၤဃံးစကံယၤန့ၣ် အဝဲပာ်ဒိၣ်ကစၢ်ယွၤ, ဒီးလၢအဝဲအဆၢကတီၢ်န့ၣ် တၢ်ဒုးတၢ်ယၤ တၢ်သဘံၣ်သဘုၣ် မ့ၢ်နီၤ, အဝဲ reform ထီၣ်က့ၤတၢ်မ့ၢ်နီၤ, အဝဲအဆၢကတီၢ်န့ၣ် တၢ်ဘူၣ်တၢ်ဘါမ့ၢ်ဂ့ၤ ပှၤကညီအမီၢ်ရၢၢ်သ့ၣ်တဖၣ်မ့ၢ် လီၤစၢ်ဝဲဒၣ်မ့ၢ်နီၤ, ဝဲတဲလဲၣ် တၢ်ပူထီၣ်သ့ၣ်တဖၣ်န့ၣ် အိၣ်ဝဲအါမးဘၣ်ဆၣ်နာ်က့ စီၤပၤဃံးစကံယၤန့ၣ် မ့ၢ်ပှၤလၢအပာ်ဒိၣ်ကစၢ်ယွၤ, ဒီးဖဲလၢအဝဲတၢ်ဒုးတၢ်ယၤဆၢကတီၢ်စ့ၢ်ကီး မၤထီၣ်ဒီး န့ၣ်မ့ၢ်နီၤ, ပကတဲလဲၣ် ထံယံၤကၤတၢ်သ့ၣ်တဖၣ် ဒ်သိးမ့ၢ်နီၤ, ဒီးဖဲန့ၣ်န့ၣ်နီၤ ယသးစဲစီၤပၤဃံးစကံယၤအဂ့ၢ်, ဒီးမ့ၢ်ပှၤတဂၤလၢယဘၣ်ယသး မ့ၢ်ဂ့ၢ်ဒ်လဲၣ် ပှၤကညီအတၢ်မူန့ၣ် ပထံၣ်ဘၣ်လၢ လံာ်စီဆှံအပူၤန့ၣ်နီၤ စီၤပၤအိၣ်ဝဲဒၣ်အါဂၤ, ဘၣ်ဆၣ်ပထံၣ်ဘၣ်လၢတၢ်အိၣ်မူန့ၣ် အစးကီ အလဲၢ်တကီ အနီတကီအိၣ်, အစးကီ အလဲၢ်ကီ အနီတကီအိၣ်မ့ၢ်နီၤ, စးထီၣ်ဝဲဒၣ်ဂ့ၤ ဘၣ်ဆၣ်အကတၢၢ်တဂ့ၤအိၣ်, စးထီၣ်ဝဲတဂ့ၤအကတၢၢ်ဂ့ၤအိၣ်, စးထီၣ်တဂ့ၤအကတၢၢ်တဂ့ၤအိၣ်, စးထီၣ်လၢအဂ့ၤဒီးအကတၢၢ်ဂ့ၤအိၣ်, ဘၣ်ဆၣ်နာ်က့ စီၤပၤဃံးစကံယၤန့ၣ်နီၤ ယပလၢၢ်ဘၣ်လၢအဝဲ အတၢ်အိၣ်မူစးထီၣ်လၢအဂ့ၤဒီး ဒီတကတီၢ်န့ၣ် ဂ့ၤတုၤလၢအကတၢၢ်လီၤမ့ၢ်နီၤ, မ့ၢ်ဝဲဒၣ် မ့ၢ်စီၤပၤလၢယဘၣ်ယသးတဂၤန့ၣ်လီၤ. ဒီးဖဲအံၤန့ၣ် ပကထံၣ်ဘၣ်လၢအဝဲန့ၣ် အဝဲ ဖဲလၢအဝဲ ကဲဝဲဒၣ်စီၤပၤဆၢကတီၢ်န့ၣ်နီၤ မ့ၢ်ခိၣ်နၢ်တဂၤလၢအဂ့ၤ လၢပှၤဂီၢ်မုၢ်ကဘူၣ်ထီၣ်ဘါထီၣ်ယွၤအဂီၢ်မ့ၢ်ဂ့ၤနီၤ, လၢတၢ်ဒုး တၢ်ကဲခိၣ်ကဲနၢ် လၢတၢ်ကဘၣ် တၢ်ပျၢ်တၢ်ဒဲးဘး တၢ်ကမၣ်သ့ၣ်တဖၣ်လၢတၢ်ကလုၢ်ထီၣ် တၢ်ကလုၢ်ထီၣ်မၤစီဆှံထီၣ်က့ၤအသးလၢအဝဲသ့ၣ်ကဘၣ် ထံၣ်ဒီးဒုၣ်ဒါသ့ၣ်တဖၣ်အဂီၢ်မ့ၢ်ဂ့ၤအဆၢကတီၢ် ပကထံၣ်ဘၣ်လၢဖဲအံၤန့ၣ်နီၤ စီၤပၤဃံးစကံယၤန့ၣ် မ့ၢ်ပှၤတဂၤလၢအသန့ၤသးလၢကစၢ်ယွၤတဂၤလီၤ. ပထံၣ်ဘၣ်လၢဖဲအံၤ ပမ့ၢ်ကွၢ်လၢနစၤရံးမ့ၢ်နီၤ ဖဲလၢအၡူၢ်အစီၤပၤ စၤနဃ့ရံၣ် ဟဲဒီးကဝီၤဃာ်အဆၢကတီၢ်န့ၣ်နီၤ စီၤပၤတဂၤအံၤန့ၣ် ပမ့ၢ်ဖးန့ၣ်နီၤ အဝဲကတိၤဒုၣ်ဒွဲၣ်ဝဲဒၣ်ကစၢ်ယွၤ ဒီးကတိၤပျံၤ ကတိၤမၤပျံၤမၤဖုးဝဲဒၣ်တၢ် ဒီးဒ်သိးလၢပှၤဂီၢ်မုၢ်သ့ၣ်တဖၣ်န့ၣ် ကကတိၤဒုၣ်ဒွဲၣ်ကစၢ်ယွၤအဂီၢ်န့ၣ် အဝဲတဲဝဲဒၣ်မ့မ့ၢ်နီၤ ဘၣ်ဆၣ်နာ်က့နီၤ စီၤပၤဃံးစကံယၤန့ၣ် မ့ၢ်ပှၤတဂၤလၢအဂၢၢ်ကျၢၤလီၤ. ဖဲအံၤန့ၣ်ပကထံၣ်ဘၣ်လၢ ခံကွဲးနီၣ်တၢ်ဆၢဒိၣ် 32 အဆၢဖိ 19 န့ၣ် ပမ့ၢ်ဖးဘၣ်န့ၣ် စီၤပၤဃံးစကံယၤန့ၣ်နီၤ အဝဲ ဘှီထီၣ်ဝဲဒၣ်ဝ့ၢ်ခိၣ်ဒူ ဒီးကတဲာ်ကတီၤထီၣ်သုးမုၢ်သံၣ်ဘိလၢတၢ်ဒုးတၢ်ယၤအဂီၢ်, ဒီးဖဲန့ၣ် အဝဲဟ့ၣ်ဆူၣ်ထီၣ်ဝဲ အသုးမုၢ်သံၣ်ဘိသ့ၣ်တဖၣ်အခံဒ်လဲၣ်နီၤ, တဲဝဲဒၣ် ဒုၣ်ဒါတဖၣ်ဟဲလၢဟီၣ်ခိၣ်အဂံၢ်အဘါလီၤ. မ့မ့ၢ်ပဝဲကိးဂၤန့ၣ် ပအိၣ်ဒီးယွၤအဂံၢ်အဘါလီၤ. ဖဲအံၤ ပကထံၣ်ဘၣ်လၢအဆၢကတီၢ်ဘၣ်န့ၣ် ဒုၣ်ဒါမ့ၢ်ဟဲကဝီၤဒ်လဲၣ်ဘၣ်ဆၣ် အဝဲသ့ၣ်တဟးထီၣ်ဘၣ်နီတဂၤဘၣ်, လၢကီၢ်ပူၤနီတဂၤဘၣ်. ဖဲလၢအၡူၢ်အစီၤပၤကတိၤပျံၤအဝဲသ့ၣ် ထီဒါအဝဲသ့ၣ်အဃိန့ၣ်နီၤ စီၤပၤဃံးစကံယၤဒီး ဝံယၡါယၤန့ၣ် အဝဲသ့ၣ်ဘါထုကဖၣ်ကိးထီၣ်ယွၤလီၤန့ၣ် ပကထံၣ်ဘၣ်လၢ ကလူးခီဖျိလၢမ့ၢ်နီၤ ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ် ခီဖျိလၢကလူးတဂၤ ဟဲဒီးကျီသံကွံာ်ဝဲဒၣ် ဒုၣ်ဒါသ့ၣ်တဖၣ်ဒီးမုၢ်ဝါထီၣ်န့ၣ် အဝဲသ့ၣ်ထံၣ်ဝဲဒၣ် တကလီၢ်အစိးတကလီၢ်ဃိးကလးယဲၢ်ကထိနီၤ. ဒီးဖဲက့ၤပထံၣ်ဘၣ်လၢ အတၢ်လၢခံကတၢၢ်န့ၣ်နီၤ ယွၤမၤတၢ်လီၤလးလၢအဝဲသ့ၣ်တဖၣ်အဂီၢ်ဒီး အဝဲသ့ၣ်ဂံၢ်ဘါတလၢာ်ဘၣ်, တၢ်မနုၤမးတလၢာ်ဘၣ်. ပမ့ၢ်တဲလၢခဲအံၤ အစိၤဆၢကတီၢ် စိၤကျိချံမျိာ်သၣ်တလၢာ်တၢ်နီတမံၤဘၣ်မ့ၢ်နီၤ. ဒီးအဝဲသ့ၣ် မၤနၢၤဝဲဒၣ်ဒၣ်န့ၣ်လီၤ. ဒီးလၢခီဖျိလၢယွၤမၤပူၤဖျဲးအဝဲသ့ၣ်တဖၣ်လၢ ဒုၣ်ဒါသ့ၣ်တဖၣ်စုပူၤအဃိသတးန့ၣ်နီၤ အဝဲသ့ၣ်အိၣ်စ့ၢ်ကီးဒီးတၢ်လုၢ်ထီၣ်စံးထီၣ်ပတြၢၤယွၤန့ၣ်လီၤ. ဒ်န့ၣ်အသိး ပမ့ၢ်က့ၤဖးဒီးဖဲဝံယၡါယၤ 38 အဆၢဖိ 1 တုၤလၢ 6 န့ၣ်နီၤ ပာ်ဖျါကဒီးဝဲဒၣ်လၢ စီၤပၤဃံးစကံယၤန့ၣ် ဆါဝဲဒၣ်လၢ ကဘၣ်သံလီၤ, ကဘၣ်သံလီၤ. ဘၣ်ဆၣ်နာ်က့နီၤ, တၢ်အဆိကတၢၢ်န့ၣ် အဝဲသ့ၣ်ညါလၢကဘၣ်သံဆးကနၣ်ရံၣ်မၤတၢ်မနုၤလဲၣ်န့ၣ် အဝဲတီၤလီၤဒီးဘါထုကဖၣ်န့ၣ်လီၤ. ပကထံၣ်ဘၣ်ဖဲအံၤ ခီဖျိလၢအဝဲဃ့တၢ်ဆူကစၢ်ယွၤအအိၣ်, ဒီးကစၢ်ယွၤသးကညီၤအီၤ, ကစၢ်ယွၤဒုးဆူၣ်ထီၣ်က့ၤအီၤ, ဒီးဖဲအံၤကစၢ်ယွၤဒိကနၣ်တၢ်ထုကဖၣ်ဒီး ကစၢ်ယွၤပာ်မူအါထီၣ်ဒီးအီၤ 15 နံၣ်န့ၣ်လီၤ. အဃိသတးန့ၣ် ဒ်စီၤပၤဃံးစကံယၤအသိးန့ၣ် ပကမ့ၢ်ပှၤလၢအတီဒီးကစၢ်ယွၤ, ပကမ့ၢ်ပှၤလၢ ပကတဲလဲၣ် သန့ၤပသးထဲကစၢ်ယွၤတဂၤ, ဒီးပကမၤတၢ်အဂ့ၤကတၢၢ်လၢကစၢ်ယွၤအဂီၢ်, မ့ၢ်ဂ့ၢ်ဒ်လဲၣ် ပှၤလၢအမၤကစၢ်ယွၤတၢ်မၤလၢတၢ်မ့ၢ်တၢ်တီန့ၣ် ကဘၣ်ဆိၣ်ဂ့ၤဝဲန့ၣ်လီၤ. အဃိသတးန့ၣ် လၢခံကတၢၢ်န့ၣ် သးအိၣ်စံးဝဲဒ်န့ၣ်လီၤ. တဂီၤညါအံၤန့ၣ် ပမၤလိဘၣ်ဝဲဒၣ်စီၤပၤခံဂၤအတၢ်အိၣ်မူ အတၢ်စးထီၣ်သးန့ၣ် မ့ၢ်တၢ်ဒ်သိးသိးလီၤ. ဒီးပကထံၣ်ဘၣ်လၢ တၢ်အိၣ်မူလၢ အောင်မြင်မှု ဆိုတော့လည်း ပမ့ၢ်တဲတၢ်မၤနၢၤန့ၣ် မ့ၢ်တၢ်ဒ်သိးသိးဘၣ်ဆၣ် ခီဖျိလၢတဂၤန့ၣ် အဝဲအတၢ်အိၣ်မူဖဲလၢ ဒိးန့ၢ်တၢ်မၤနၢၤဆၢကတီၢ်န့ၣ် အဝဲပာ်ထီၣ်ထီက့ၤအသး ဒီးဃၣ်ကဒါ မ့ၢ်နီၤ ပာ်ထီၣ်ထီက့ၤအသးဒီး သမၢဘၣ်က့ၤကစၢ်ယွၤ အဃိသတးန့ၣ် အဝဲတုၤဝဲဒ်တၢ်ဟးဂူာ်ဟးဂီၤ ဘၣ်ဆၣ်စီၤပၤခံဂၤတဂၤ လၢအမ့ၢ်ဝဲဒၣ် စီၤပၤဃံးစကံယၤအံၤဒုး မ့ၢ်ပှၤတဂၤလၢအတီဒီးကစၢ်ယွၤ သန့ၤအသးလၢကစၢ်ယွၤထဲတဂၤတုၤလၢတၢ်လၢတၢ်ပှဲၤအဃိသတးန့ၣ် အဝဲမ့ၢ်ပှၤလၢအမၤနၢၤတၢ်လၢတၢ်မူန့ၣ်လီၤ. ဝံမၤလကံ စိာ်ယွၤတၢ်ကစီၣ်လၢအမ့ၢ်လုၢ်လၢ်ခံမံၤအံၤန့ၣ်လီၤ. ပှၤလၢအပာ်ထီၣ်ထီသးဒီးဃၣ်ဒူၣ်ချၢယွၤတဖၣ် ယွၤကထုးကွံာ်အီၤ, မ့မ့ၢ်ပှၤလၢအပာ်ဒိၣ်ယွၤဒီးပျံၤယွၤအိၣ်စဲဘူးဒီးယွၤန့ၣ် ကဘၣ်တၢ်ဆိၣ်ဂ့ၤ, ဒီးတၢ်ဆိၣ်ဂ့ၤအမုာ် တၢ်တီတၢ်လိၤအမုာ်သ့ၣ်တဖၣ်န့ၣ် ကဟဲထီၣ်လၢအဂီၢ်ထီဘိဒီးထီဘိန့ၣ်လီၤ. အဃိသတးန့ၣ် ဒ်ပှၤခံကလုာ်အသိး ပှၤအၢဒီးအတၢ်န့ၢ်သါ, ပှၤဂ့ၤဒီးအတၢ်န့ၢ်သါအသိးန့ၣ် ပဝဲနၤယၤလၢပအိၣ်လၢတၢ်လီၢ်တတီၤအံၤကိးဒံနီၢ်ဂၤဒဲး ပဘူၣ်ထီၣ်ဘါထီၣ်ယွၤန့ၣ် ပမ့ၢ်ပှၤဖဲလဲၣ်တကလုာ်လဲၣ်. မ်ကစၢ်ယွၤဆိၣ်ဂ့ၤကလုၢ်ကထါဒီးစိာ်ပှဲၤကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်နီၢ်မးန့ၣ်လီၤ. ပစံးဘျုးစံးဖှိၣ်ဘၣ်က့ၤ ပသရၣ်မုၣ်ဒိၣ်နီၢ်မး လၢမုၢ်ဂီၤနၣ်ရံၣ်အံၤ လၢဟ့ၣ်ဂံၢ်ဟ့ၣ်ဘါပှၤ ဒုးသ့ၣ်နီၣ်ပှၤလၢကစၢ်သးဘိယွၤအကလုၢ်ကထါအဃိန့ၣ်လီၤ. ခဲအံၤန့ၣ် ပကနၢ်ဟူဘၣ်တၢ်သးဝံၣ်စံးထီၣ်ပတြၢၤ ကစၢ်သးဘိယွၤလၢပဖိမုၣ်ဖိခွါဖိသ့ၣ်တဖၣ်အအိၣ်န့ၣ်လီၤ. ယွၤလၢ